ပှ့ၤအီၣ်ဆီဒံၣ် ပှ့ၤအီၣ်ပသဲသၣ်ယါ, ဆီဒံၣ်ပသဲသၣ် ဆီဒံၣ်ပသဲသၣ်, ပှ့ၤအီၣ်ဆီဒံၣ်ပသဲသၣ်ယါ, ဆီဒံၣ်ပသဲသၣ် ဆီဒံၣ်ပသဲသၣ်. ပှ့ၤအီၣ်ဆီဒံၣ်ယါ, ဆီဒံၣ်ပသဲသၣ် ဆီဒံၣ်ပသဲသၣ်, ပှ့ၤအီၣ်ဆီဒံၣ်ယါ, ဆီဒံၣ်ပသဲသၣ်, ပှ့ၤအီၣ်ဆီဒံၣ် ပှ့ၤအီၣ်ဆီဒံၣ်, ပှ့ၤအီၣ်ပသဲသၣ်န့ၣ် ဆီဒံၣ်န့ၣ်, နဆါဆီဒံၣ်ယဲလီၤ. နဟ့ၣ်ဒုးယၤစ့ နက့ၤကၠီၤဆီဒံၣ်. တမ့ၢ်ဘၣ် ယတဲနၤ နဆါဆီဒံၣ်ယဲလဲၣ်. အညီညီဖိလီၤ, နဟ့ၣ်ဒုးယၤစ့ နက့ၤကၠီၤဆီဒံၣ်ယါ. တမ့ၢ်ဘၣ် ယတဲနၤ နဆါဆီဒံၣ်တဖျၢၣ်စံးလဲၣ်. အိ ဆီဒံၣ်ဧါ, လၢပှၤချီမံဝဲဝံၤ ပှၤကုၢ်ဘ့ၣ်ဝံၤန့ၣ် ခံဖျၢၣ်ယဲၢ်ဘး, လၢပှၤချီမံဝဲဝံၤ ပှၤကုၢ်ဘ့ၣ်တဝံၤအီၤန့ၣ် သၢဖျၢၣ်ယဲၢ်ဘး. ဝ့ၢ် နဆါဆီဒံၣ်ပှ့ၤဘၣ်လံ, မ့ၢ်ယဲနမၤန့ၢ်ယၤလၢကုၢ်ဘ့ၣ်ဝံၤခံဖျၢၣ်လၢ မ့ၢ်ယဲမၤလၢကုၢ်ဘ့ၣ်တဝံၤအီၤန့ၣ် သၢဖျၢၣ်န့ၣ်လၢ နတဲအိၣ်ထိန့ၣ်လၢာ်လၢာ်လၢ်လၢ်, မ့ၢ်ယဲတၢ်ခါန့ၣ်ဆါယဲလီၤမ့ၢ်ဧါ. တၢ်တခါန့ၣ် ဆါတဖျၢၣ်ယဲၢ်ဆံအသံသိ. ဝ့ၢ် နဆါဆီဒံၣ်ပှ့ၤဒိၣ်လံ. နမ့ၢ်ပှ့ၤအီၤန့ၣ် ယပာ်နၤတဖျၢၣ် 10 မး, ရှီၣ်န့ၣ်နၤ. မ့ၢ်ယဲန့ၣ်ဒီးက့ၤဝဲယၤ, မ့ၢ်ယဲမၤန့ၢ်ယၤနီၢ်ခံဖျၢၣ်. နပ့ၤနုာ်လီၤလၢထၢၣ်ယၤ. တုၤနုာ်လီၤဝဲယၤ, နမ့ၢ်တုၤနုာ်ဟးကၠီၤထီၣ်ကၠီၤလီၤအါယၤဝဲယၤ. မ့ၢ်ယဲ နဆါပသဲသၣ်ခါအံၤ နဆါယဲလီၤ. ဆါလၢကၠီၤမးတၢ်ခါန့ၣ်. ယဲယဲလီၤ. အကၠီၤတမၢန့ၣ် ယဲၢ်ပီၢ်. ဝ့ၢ် နဆါတၢ်ပှ့ၤဘၣ်လံ, မ့ၢ်ယဲမၤန့ၢ်အကၠီၤနီတမၢ. လၢ ဒီး နမၤတၢ်ဘျၢၣ်နကမၤမနုၤလီၤ. ပ့ၤနုာ်လီၤနဆီဒံၣ်ယၤ. မၤန့ၢ်အလၢဆံးအိၣ်ဖျၢၣ်သၢ. လၢ ဒီးနမၤဒီးပျံၤဖးဒိၣ်ဖးထီတဘိ နတၢ်မၤမနုၤလီၤ. ကၢထီၣ်နးခိၣ်ယၤ. မၤန့ၢ်အလၢဆံးတဘိသၢ. လၢ ဒီးနစ့ဖျၢၣ်ထိန့ၣ်တၢ်လၢာ်လဲၤလဲၤလီၤ. ဆါထွဲမး. မ့ၢ်ယဲန့ၣ် နဒွးန့ၢ်ယၤဒ် လီၤတဲာ်စ့လီၤ. ခဲလၢာ်ခဲဆ့န့ၣ် တမၢယဲၢ်ပီၢ်. ဒီးနတဲယၤဆီဒံၣ်မုၢ်တဖျၢၣ်စ့လဲၣ်. 10. ဒီးတဖျၢၣ် 10 ဒီးခံဖျၢၣ် 20 တမ့ၢ်ဧါ. ယဒွးဃုာ်နၤခဲလၢာ်မး ဒီးထၢၣ်ပှ့ၤဒီးပျံၤပှ့ၤန့ၣ် တမၢယဲၢ်ပီၢ်. မ့ၢ်ယဲန့ၣ် ယမ့ၢ်တပှ့ၤနထၢၣ်ဒီးနပျံၤဘၣ်တနံၣ်ဧါ. ခဲကနၤဟးကၠီၤဆီဒံၣ်မ့ၢ်သ့ၣ်ဖးတၢ်မၤခါန့ၣ်နၤဘၣ်. က့ၤကၠီၤဒီးထၢၣ်ဒီးပျံၤနၤခဲလၢာ်. တၢ်အံၤနမၤန့ၢ်ယၤထၢၣ်တဖျၢၣ်ဒီးပျံၤတဘိန့ၣ် ဖဲကကၠီၤယဃဲၤလီၤလၢာ်ဒီး တလိၣ်ကိၢ်ဘၣ်, ကၢ်မၤယံၤ ကၢ်မၤယံၤ. No, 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 no. ပှ့ၤခီၣ်ဖံးပှ့ၤထၢၣ်ယါ, ခီၣ်ဖံးတခိၣ် 20, ထၢၣ်တဖျၢၣ် 20, ပှ့ၤထၢၣ်ပှ့ၤခီၣ်ဖံးယါ, ထၢၣ်တဖျၢၣ် 20, ခီၣ်ဖံးတခိၣ် 20 လီၤ. လၢယိၤန့ၣ် မ့ၢ်ကိးန့ၣ် ထူၣ်ယၤယံၣ်စံးခါ, ထူၣ်ယၤယံၣ်စံး. ပှ့ၤထၢၣ်ပှ့ၤခီၣ်ဖံးယါ. အံၤ, ပှၤန့ၣ်ဆါလၢခီၣ်ဖံးအီၤမး. ခီၣ်ဖံးတခိၣ် 20, ထၢၣ်တဖျၢၣ် 20. ပှ့ၤခီၣ်ဖံးပှ့ၤထၢၣ်ယါ, တခိၣ် 20, တခိၣ် 20, ထူၣ်ယၤယံၣ်စံးခါ. ပှ့ၤခီၣ်ဖံးပှ့ၤထၢၣ်ယါ. မ့ၢ်ယဲ, နဆါခီၣ်ဖံးတခိၣ်စ့လီၤ. မ့ၢ်နၢ်ဒီး ဝဲယကိးပဒုတခိၣ် 20, တခိၣ် 20 နၢ်ဟူဒီး. အိ တခိၣ် 20 လီၤ. မ့ၢ်ယဲန့ၣ် ဒၢးလီၤစါဝဲတနံၣ်ဧါ. ဒၢးထီၣ်န့ၢ်ဝဲ. ဝ့ၢ် နတၢ်ကိၢ်စံၣ်လံ. တၢ်အံၤယကွၢ်တဘၣ်န့ၣ် တၢ်နကွၢ် ယကမၤတၢ်ခိၣ်လီၤ. တၢ်ခိၣ်, မၤတၢ်ခိၣ်ယၤ. ခီၣ်ဖံးတခိၣ် 20 ဒီး ဘၣ်ပှ့ၤဝဲယၤ. မတၤတဲနၤလီၤ 20. ဒီးနတဲအမုၢ်တခိၣ် 20 မ့ၢ်ဧါ. ဒီးနဟးဒၢးပၠးဒၣ်တၢ်ပှဲၤခိၣ်လီၤ နဒၢးထီၣ်တခိၣ် 20 20 20 အလီၤတဲာ်စှၤလီၤ နတကျၢၤ. ဒီးခီၣ်ဖံးဝဲဒၢးစါဝဲန့ၣ်လၢာ်က့ယၤ. လၢာ်ဝဲ. ဒီးနတဲယၤမုၢ်ဝဲဒီးဒၢးစါဝဲန့ၣ်ဒီး. ဒီးခီၣ်ဖံးဒီးဝဲတ့ဒၢးဝဲဒီးနဒၢးန့ၢ်ဝဲ. မ့ၢ်ယဲန့ၣ် ယကစံးခဲလၢာ်, လီၤတဲာ်စှၤလီၤ. မ့ၢ်စံးခဲလၢာ်န့ၣ် ပာ်နၤတခိၣ်ခံပီၢ်. ဒီးနဆါတၢ်ပှ့ၤဒိၣ်တၢ်လီၤ. ဒီးကြံၣ်ညါလံလၢနကပှ့ၤ ဆါန့ၢ်နၤဝဲ. ပှၤကညီဒ်သိးနၤ ယမ့ၢ်သံမးယတဘံၣ်ယမဲာ်ဘၣ်, ယကသံလၢကၠီၣ်မဲာ်လီၤ, ယကကွၢ်နီၣ်နမဲာ်သၣ်. ဘၣ်လီၤယမဲာ်သၣ်လီၤအဲၣ်. ဒီးနဆါလံၣ်ဆီလီၤဒီးယကကွၢ်နီၣ်နမဲာ်သၣ်. နနံၤဘၣ်လီၤ. ယသးခုမး. နသးခုလၢမနုၤတၢ်ဂ့ၢ်လီၤ. ယၤနာ်က့ခဲမုၢ်တဃၣ်န့ၣ် ယကလူၤလံၣ်အီၤနၤတုၤလၢနကွၢ်နီၣ်ယၤဘၣ်အံၤလီၤ. No, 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 no.